ကဲ နံၤလၢအဂ့ၤ သုးခိၣ်ဆံသူ တနံၤညါအီၤဒ်န့ၣ် အဝဲဒၣ်လၢဒီပုၢ်ဒီဝဲၢ် လၢကသံကွၢ်နၤသ့ၣ်တဖၣ်န့ၣ် အီၤဒ်ကသံကွၢ်နၤတၢ်သ့ၣ်တဖၣ်တချုးတဒါဘၣ်အဃိ တၢ်ဆၢကတီၢ် ဒီးတၢ်ဖံးတၢ်မၤ ဘၣ်ကွၢ်သဂၢၢ်အဃိန့ၣ် တနံၤညါအံၤ ယဲမီၤကၠိပျုၢ် ယနီၢ်ကစၢ်ကဟဲသံကွၢ်နၤတၢ်လီၤ. ဒီးတၢ်လၢပအဲၣ်ဒိးသံကွၢ်နၤဟီဒ်န့ၣ် တနံၤညါအံၤဟီဒ်န့ၣ် အဝဲဒၣ် ယအဲၣ်ဒိးသ့ၣ်ညါဝဲဒၣ်တၢ်လၢပအဲၣ်ဒိးသ့ၣ်ညါသ့ၣ်တဖၣ် ဒီးပကသံကွၢ်နၤ တၢ်ဂ့ၢ်တၢ်ကျိၤတဆံးတက့ၢ်ဒုးကအိၣ်ဝဲ, ဒီးပအဲၣ်ဒိးလၢနကစံးဆၢဝဲလၢအမ့ၢ်အတီ, ဒီးတၢ်ဂ့ၢ်တၢ်ကျိၤလၢပကသံကွၢ်နၤဒုး တၢ်ဂ့ၢ်ဒုးကအိၣ်ဝဲဒၣ်ယဲၢ်ထံၣ်မ့ၢ်နီၤ. အဃိတၢ်န့ၣ် လၢထံဖိကီၢ်ဖိကမျၢၢ်သ့ၣ်တဖၣ်ဒီးဃ့ထီၣ်ဝဲယံာ်လံ လၢတနၢ်ဟူဘၣ်လၢ သုးခိၣ်ဆံသူအတၢ်ပာ်ဖျါလၢၤဘၣ်မ့ၢ်နီၤ. ဒ်နမ့ၢ်တ့ၢ်ဝဲဒၣ်ထံကီၢ်ကီၢ်ပဒိၣ်နီၤ သုးမီၤစိရိၤအခၢၣ်စး သုးပၢၤကီၢ်ဆၢတဂၤအသိး လၢနတၢ်ဟံးမူဒါအဖီခိၣ် တၢ်ဘၣ်ထွဲဘၣ်ဃးဒီးကီၢ်ဆၢတၢ်အိၣ်သး ဒီးကညီဖီၣ်စုကဝဲၤသ့ၣ်တဖၣ်တဖုဘၣ်တဖုအတၢ်ဟူးတၢ်ဂဲၤလၢကီၢ်ဆၢန့ၣ် ယဆိကမိၣ်ဒ်နကသ့ၣ်ညါထွဲဘၣ်ထွဲအါမ့ၢ်နီၤ. ဒ်နမ့ၢ်တ့ၢ်ဝဲနအိၣ်လၢကညီကီၢ်စဲၣ်ပူၤ လၢအဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤပူၤအဃိ ဒ်နမ့ၢ်မီၤစိရိၤသုးပၢၤကီၢ်ဆၢတဂၤအသိး ပကသံကွၢ်နၤတၢ်ဒီးနကစံးဆၢဘၣ်ပှၤတဆံးတက့ၢ်မ့ၢ်နီၤ. မ့ၢ် မ့ၢ် မ့ၢ်ပုၢ် အိၣ်ဆူၣ်အိၣ်ချ့ထံၣ်ဘၣ်လိာ်သး သူၣ်မံသးမုာ်ဒိၣ်မးနီၤ. တနံၤအံၤစ့ၢ်ကီး ယမၤချုးမၤဒါယသးယၤဒီးနီၤ, ယမၤချုးမၤဒါယသးလၢယကဟဲတဲသကိးဘၣ်တၢ်ဒီးနၤ ဒ်သိးလၢနသံကွၢ်ယၤ တၢ်လၢနသံကွၢ်သ့ၣ်တဖၣ်န့ၣ် လၢပကညီမိၢ်ဖိ ကီၢ်ပူၤကီၢ်ဖျီခဲလၢာ် ကသ့ၣ်ညါထွဲ ဘၣ်ဂ့ၤဂ့ၤအဂီၢ်န့ၣ် ယကစံးဆၢဒၣ်ဝဲနၤ လၢတၢ်မ့ၢ်တၢ်တီလၢယၤဒီးနီၤ, သရၣ်, တၢ်ဘျုးယၤဒီးနီၤ. တၢ်သံကွၢ်လၢပအဲၣ်ဒိးသံကွၢ်နၤတဖျၢၣ်န့ၣ်မ့ၢ်နီၤ သုးခိၣ်ဆံသူ အဝဲလၢနကတဲပၠးဝဲပှၤန့ၣ် တၢ်ဂ့ၢ်တၢ်ကျိၤဒ်န့ၣ် လၢအပူၤကွံာ်န့ၣ် ပနၢ်ဟူလၢ တၢ်ကစီၣ် ဝဲၤကျိၤဝဲၤဒ့သ့ၣ်တဖၣ်သံကွၢ်နၤအိၣ်မ့ၢ်နီၤ. အဃိန့ၣ် ခဲအံၤနီၢ်ကစၢ်နုာ်လီၤသံကွၢ်နၤန့ၣ် တၢ်ကစီၣ်တထံၣ်လၢ အဲၣ်ဒိးသံကွၢ်နၤတၢ်သံကွၢ်မ့ၢ်နီၤ လၢနကတဲပၠးဘၣ်ပှၤဝဲရှဲရှဲဖိဖျါဖျါဖိလၢထံဖိကီၢ်ဖိကမျၢၢ်ကသ့ၣ်ညါန့ၣ် တၢ်ကဲထီၣ်သးဖဲဘၣ်ဃးဝဲဒၣ်ဒီး ဖဲသုးက့ဃုတၢ်ဒုးလၢအမ့ၢ်ဝဲဒၣ် ပကတဲမးလၢ ကီၢ်ပယီၤဒီးယူၤကီၢ်ဘၢၣ်စၢၤမ့ၢ်နီၤ. ဖဲန့ၣ်န့ၣ် လၢဘၣ်ဃးဝဲဒၣ်ဒီးမီခံတၢ်ဒုး မီခံဝဲလဲၣ် ဘၣ်ဃးဝဲဒၣ်ဒီး ကိးဝဲဒၣ်လၢယ့တယီၣ်တၢ်ဒုးဖဲန့ၣ်န့ၣ် တၢ်ထီၣ်မၤန့ၢ်ဝဲဒၣ်မီၤစိရိၤအကျိချံဒီဒူၣ်ဒီထၢ ဒီးတၢ်မၤန့ၢ်ဃုာ်ဒီးတၢ်စုကဝဲၤပီးလီသ့ၣ်တဖၣ်န့ၣ် တကးဒံးဘၣ်အမဲာ်ညါနီၤ ပထံၣ်ဘၣ်လၢအဝဲ KNLA သုးပာ်ဖှိၣ်ဒီး PDF သ့ၣ်တဖၣ်ထီၣ်မၤန့ၢ်ဝဲန့ၣ် ဒီးကျိချံပှၤသၣ်သ့ၣ်တဖၣ်န့ၣ်န့ၣ် အအါတဘၢဘၢန့ၣ်န့ၣ် မ့ၢ်အဟဲလၢကျဲဒ်လဲၣ်, မီၤစိရိၤသ့ၣ်တဖၣ်န့ၣ် လၢအပူၤကွံာ်န့ၣ် ဟဲထီၣ်ဆှၢဝဲလၢကျဲဒ်လဲၣ်မ့ၢ်နီၤ. ဒီးခံမံၤတမံၤအီၤဒ်န့ၣ် ဖဲန့ၣ် ပသ့ၣ်ညါလၢတယံာ်တမီၣ်ဘၣ်ဒီး မီၤစိရိၤသုးသ့ၣ်တဖၣ်န့ၣ် ပယီၤသုးတပၤန့ၣ်မ့ၢ်နီၤ လၢအခီဃီၤဝဲဒၣ်ဆူကီၢ်ကၠီၣ်တဲၣ်တပၤန့ၣ် ပနၢ်ဟူလၢ BGF ဆှၢထီၣ်ဆှၢလီၤဝဲဒၣ်န့ၣ် အမ့ၢ်စ့ၢ်ကီးဧါမ့ၢ်နီၤ တၢ်ထံၣ်အီၤဒ်သိးလၢလ့တီခိၣ်လၢ အဝဲဒၣ်ဖိမုၣ်ဖျၢၣ်တၢ်ပၢတၢ်ပြးန့ၣ်မ့ၢ်နီၤ မ့ၢ်စ့ၢ်ကီးဧါန့ၣ် အဲၣ်ဒိးသ့ၣ်ညါလၢ သုးခိၣ်ဆံသူကစံးဆၢက့ၤပှၤမ့ၢ်နီၤ. မ့ၢ်ဘၣ်ဃးဒီးတၢ်လဲၤထီၣ်န့ၢ်ဝဲဒၣ် ယ့တယီၣ်စခါန့ၣ်ဧါပုၢ်, သရၣ်မ့ၢ်နီၤ, အဝဲ နလိၣ်လၢပုၢ်ဒ့ ဒီးကိးမးနၤလၢပုၢ်မးနီၤ, ယ့တယီၣ်စခါန့ၣ် တၢ်လီၢ်ဝဲန့ၣ်န့ၣ် ကျိချံတဖၣ်န့ၣ် လီၢ်လံၤဖီဃးဒံးဧါ, ပမၤန့ၢ်ဒီဒူၣ်န့ၣ်ပထံၣ်မ့ၢ်နီၤ, ကျိချံတဖၣ်န့ၣ် ပယီၤသုးန့ၣ် ဘၣ်ယၤစခါဖဲန့ၣ် အကအိၣ်ဂၤ 20 ထဲန့ၣ်လီၤ. ဘၣ်မနုၤလဲၣ်န့ၣ် ယ့တယီၣ်စခါန့ၣ် ကျိချံတဖၣ်န့ၣ် ပယီၤတခးဝဲဘၣ်, သရၣ်, ကျိချံတဖၣ်န့ၣ်န့ၣ် ပယီၤဟးခးပျံၤ ပှၤမုၣ်ပှၢ်တဘျီတဘျီဒၣ်လီၤ. လူဝမ်ခစခါတၢ်ဒုးအခါန့ၣ် KNU အထူးတပ်ရင်း 101 စခါ အမခစခါဟီန့ၣ် ဖဲန့ၣ်အခါန့ၣ် ဘၣ်လၢပ DKBA ထးထီၣ်သီ ဒီးပပာ်ဖှိၣ်သးဒီးတၢ်မၤလ့လ့ ဒီးပထီၣ်ဝဲ ပထီၣ်မၤန့ၢ်က့ၤဝဲဒၣ် အဝဲဒၣ် ဝမ်ခဟီစခါန့ၣ် ဖဲန့ၣ်မ့ၢ်နီၤ, ဒီးမ့ၢ်သံကွၢ်သုးခိၣ်ဖီဒိၣ်န့ၣ် ဗိုလ်မှူးဖီဒိၣ်သ့ၣ်ညါလီၤ ဝမ်ခဟီစခါန့ၣ် ကျိချံလၢအိၣ်တီၢ်ဖဲန့ၣ်တဖၣ်န့ၣ်န့ၣ် ပယီၤတလၢာ်လၢၤဘၣ်ဒီး ပှၤတနီၤနီၤန့ၣ် DKBA က့ၤထီၣ်အိၣ်လၢ က့ၤထီၣ်အိၣ်က့ၤလၢသုးက့ဃုဒ့ဒီဒူၣ်ဒံးဧါ, တဆၣ်မ့ၢ်နီၤ ထီၣ်မၤလၢသုးက့ဃုထီၣ်တလူသူမွဲ က့ၤတဆၣ်န့ၣ်, ဖဲန့ၣ်န့ၣ် ပယီၤသုးန့ၣ် က့ၤထီၣ်ကၠီၣ်ဝဲကျိချံတဖၣ်န့ၣ်ဒၣ်လီၤ. ကျိချံတဖၣ်န့ၣ် လူတချုးဒံးလၢ မၤနၢၤပျီတၢ်ဒုးစးထီၣ်ဒံးဘၣ် မၤနၢၤပျီလီၤဒံးဘၣ်လံဖးယံာ်လံ. အဃိန့ၣ် ကျိချံတဖၣ်န့ၣ် ပှၤလဲၤပာ်တီၢ်ဝဲဖဲယ့တယီၣ်စခါန့ၣ်ဖးယံာ်လီၤ. အအိၣ်လၢပယီၤသုးန့ၣ် ဟးမၤပျံၤဝဲမုၢ်ပှၢ်ဒီးဟးခးတၢဝဲတဘျီတဘျီဒၣ်လီၤ. ကျိချံတဖၣ်န့ၣ် တမ့ၢ်လၢအဂ့ၤအဝါလၢၤဘၣ်ယၤဒီးနီၤ. အဃိန့ၣ် နတဲပၠးဝဲဒၣ် ဒီပုၢ်ဒီဝဲၢ်ခဲလၢာ်ခဲဆ့မ့ၢ်နီၤ. ကျိချံဝဲန့ၣ် မ့ၢ်ဒၣ်ကျိချံလၢ ကိးဝဲဒၣ် မုဆိုးမကျည်ချောင်းမ့ၢ်နီၤ. မုဆိုးမကျည်ချောင်းဒၣ်လီၤမ့ၢ်နီၤ. အဃိန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. လၢတၢ်ဂ့ၢ်အီၤဒုးတၢ်ကစီၣ်အဝဲခံခါတခါဒုန့ၣ် အဲၣ်ဒိးသံကွၢ်နၤဒ်သုးခိၣ်ဆံၣ်သူးမ့ၢ်နီၤ. ဘၣ်ထွဲဘၣ်ဃးဝဲဒၣ်လၢနဲနအိၣ်ဖဲဖဲ အဝဲလီၤဆီဒၣ်တၢ်နအိၣ်န့ၣ် ဘၣ်ဝဲဒၣ်လၢ KNU အဝဲဒၣ်ဖၣ်ကီၢ်ရ့ၣ် သုးက့နွံတၢ်ပၢဟီၣ်ကဝီၤပူၤလီၤမ့ၢ်နီၤ. ဒ်မဟါတသီခံသီပနၢ်ဟူတ့ၢ်အသိးအပူၤကွံာ်တယံာ်ဘၣ်န့ၣ် သုးက့နွံအကီၢ်ရ့ၣ်ခိၣ်ထုးထီၣ်ဝဲဒၣ်လံာ်ပရၢတဘ့ၣ်လၢ ဒုးသ့ၣ်ညါဝဲဒၣ်လၢဘၣ်ဃးဒီး သုးက့နွံန့ၣ် အဝဲသ့ၣ် တပတုာ်ဝဲ NCA အတၢ်လဲၤကျဲဒံးဘၣ်, ဒီးပထံၣ်ဘၣ်ခံမံၤတမံၤအီၤဒ်န့ၣ်လၢ NCA အန့ၣ် အဝဲအထုးအစီအိၣ်တီၢ်ဒံးဝဲဒၣ်အသိးန့ၣ် ပထံၣ်ဝဲလၢ သုးက့နွံအကီၢ်ရ့ၣ်ခိၣ်ထုးဖျါထီၣ်ဝဲန့ၣ်မ့ၢ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်သိး သုးခိၣ်ဆံၣ်သူးဝဲဒၣ်အိၣ်ဝဲဒၣ်လၢသုးပၢၤကီၢ်ဆၢအသိးမ့ၢ်နီၤ, လၢသုးက့နွံတၢ်ပၢၤ လ့ၣ်လူၤက့ၤထီၣ်ဒီးအဝဲ ပှၤသ့ၣ်ညါထွဲခဲလၢာ်လီၤမ့ၢ်နီၤ, ဖံးသကိးမၤသကိးဒီးအဝဲ KNU စုဒုၣ်စုတီၤဖီလာ် အဝဲသုးက့နွံတၢ်ပၢဟီၣ်ကဝီၤပူၤသ့ၣ်တဖၣ်န့ၣ် ဒီးတၢ်လဲၤသကိးဖံးသကိးအဖီခိၣ်န့ၣ် လၢတၢ်ဂ့ၢ်ဝဲအံၤန့ၣ် သုးခိၣ်ဆံၣ်သူးအဲၣ်ဒိးတဲဒ်လဲၣ်မ့ၢ်နီၤ, မ့ၢ်သးသ့ၣ်ညါထွဲဒ်သိးထံဖိကီၢ်ဖိကမျၢၢ်ကသ့ၣ်ညါအသိးန့ၣ်မ့ၢ်နီၤ. မ့မ့ၢ်ဘၣ်ဃးလၢ သုးက့နွံအကီၢ်ရ့ၣ်ခိၣ် ဖၣ်အၣ်ကီၢ်ရ့ၣ်န့ၣ် ဝဲပအိၣ်ဒၣ်တၢ်ပၢအံၤန့ၣ် ပမ့ၢ်တဲန့ၣ် ဘၣ်လၢဖၣ်အၣ်ကီၢ်ရ့ၣ်တၢ်ပၢအံၤလီၤယၤဒီးနီၤ, အထုးထီၣ်ဝဲဘၣ်ဃးလၢ အပစ်ခတ်ရပ်စဲရေး NCA စာချုပ်န့ၣ် အဝဲသ့ၣ်သဘောထား တလၢာ်ဒံးဘၣ်န့ၣ် ဘၣ်ဃးဒီးအဝဲသ့ၣ် အတၢ်ကရၢကရိလီၤယၤ, ပဝဲဒၣ်လၢ ပကဲ BGF သုးပၢၤကီၢ်ဆၢအံၤ ပတဘၣ်ထွဲဘၣ်ဃးဒီး NCA ဘၣ်, သရၣ်နီၤ, ပတလဲၤထိစ့ၢ်ကီး NCA နီတဘျီဘၣ်. တခီလၢယကဲထီၣ်သုးပၢၤကီၢ်ဆၢအံၤ ယဂဲၤဆၢထၢၣ်လၢကညီမိၢ်ဖိအဂီၢ်, ယတမၤထီဒါကမျၢၢ်ဘၣ်. ယတလဲၤဖီၣ်ဃုလိာ်သးဒီးပယီၤခိၣ်ပယီၤနၢ် လူၤန့ၢ်ပျံၤဒီး နီတဘျီဘၣ် ဘု ဘၣ်မနုၤအဃိလဲၣ်န့ၣ် ယဆိကမိၣ်ဒုး ကမ့ၢ်ဝဲလၢအသ့ၣ်တၢ်ဘၣ်သး ဒီးအသ့ၣ်တအဲၣ်ဒိးဒုးတၢ်ဘၣ်တခါခါလီၤ. လူၤညါလၢလံၤလံ, ယတဲတ့ၢ်ပာ်အသိး, ကျိချံန့ၣ် အိၣ်ဖဲယီၢ်ဒ့လိၤလီၤ. ကခးပယီၤန့ၣ် နခးမ့ၢ်တနၢၤဘၣ်န့ၣ် နဘၣ်စံၣ် စံၣ်တကဲလၢၤဘၣ်. အခဲအံၤန့ၣ် ဒုက္ခသည်န့ၣ် အါထီၣ်မးအါထီၣ်လီၤ. ဒီပုၢ်ဒီဝဲၢ်သ့ၣ်တဖၣ်လူၤဒဲကဝီၤန့ၣ် ဒီဒူၣ်ဒီထၢလီၤ. အဃိသတးန့ၣ် ဘၣ်ဃးဒီး ကီၢ်ရ့ၣ်ခိၣ်အလံာ်တၢ်ထုးထီၣ်ဝဲန့ၣ်ဒုး လၢအဝဲသ့ၣ် KNU အမူဝါဒ အဝဲ တၢ်ပာ်သးတပာ်ပာ်ဒီး ကပာ်ဝဲတမံၤမံၤ ကထံၣ်ဝဲတမံၤမံၤဒီး အဝဲသ့ၣ်ထုးထီၣ်ပာ်ဖျါဝဲလီၤမး. ယသဘောထားအိၣ်ဒ်န့ၣ်လီၤ. ယတတဲအတဲစးဝဲသ့ၣ်နီတမံၤဘၣ်ယၤနီၤ. ဘၣ်ဃးလၢ နိုင်ငံရေး တပၤန့ၣ် ယတနၢ်ပၢၢ်အါယံၤဘၣ်, စစ်ရေးတပၤနာ်က့ ယတနၢၤအါယံၤဘၣ်ယၤနီၤ. မ့ၢ်သရၣ်မးနီၤ. ဒီးတၢ်သံကွၢ်သၢထံၣ်တထံၣ်န့ၣ် သုးခိၣ်ဆံၣ်သူးမးနီၤ, မိၣ်သးသ့ၣ်ညါလၢတၢ်ကဲထီၣ်သးခဲခဲအံၤလၢ KNU အစုဒုၣ်စုတီၤအဖီလာ် ဒီး KTLA အဘၢၣ်စၢၤ တၢ်ဘၣ်ဂံာ်ဂူာ်အိၣ်ထီၣ်လၢသုးက့လွံၢ်တကပၤန့ၣ် လၢကညီကဒဲဒဲတၢ်ခးလိာ်သးကဲထီၣ်တဘျီဝံၤတဘျီ တဘျီဝံၤတဘျီလၢတပၤန့ၣ်အီၤဒုးမး လၢဒ်နမ့ၢ်တ့ၢ်ဝဲနဲသိးမးနီၤ နတၢ်ဘၣ်ဂံာ်ဂူာ်တ့ၢ်စ့ၢ်ကီးဒီး KNU အိၣ်စ့ၢ်ကီးအသိး လၢသုးက့ယဲၢ်တပၤမ့ၢ်ဂ့ၤ လၢအပူၤကွံာ်မ့ၢ်ဂ့ၤ ဒ်သိးသုးက့ဃုလဲၤခါတီၤတၢ်ဒုးသ့ၣ်တဖၣ်န့ၣ်နီၤ တၢ်ကစီၣ်ဃုစ့ၢ်ကီးပၣ်ဃုာ်ပၣ်ဂီၢ်ဒီးနခ့နပှၤ ဒ်န့ၣ်အသိးစ့ၢ်ကီးဒ်သိးသုးက့လွံၢ်ဒီး အဝဲ သုးက့လွံၢ်ဒီး KTLA အတၢ်ဘၣ်ဂံာ်ဂူာ်အိၣ်ထီၣ်တခါအံၤန့ၣ် လၢသုးခိၣ်ဆံၣ်သူးဝဲဒ်န့ၣ် လၢနဲတပၤနီၤ လၢနတၢ်ဆိကမိၣ်ဒီးနတၢ်ထံၣ်တပၤဒ်န့ၣ် နဲဒိးတဲဒ်လဲၣ်မးနီၤ သုးခိၣ်ဆံၣ်သူးမးနီၤ လၢတၢ်အိၣ်သးတပၤန့ၣ် လၢတၢ်ဂ့ၢ်မနုၤလၢတၢ်ဘၣ်ကဲထီၣ်သးဒ်လဲၣ်န့ၣ် နဲဒိးတဲပၠးထံဖိကီၢ်ဖိကသ့ဧါမးနီၤ သုးခိၣ်ဆံၣ်သူးမးနီၤ အဲၣ်ဒိးနၢ်ဟူစ့ၢ်ကီးလၢတၢ်ဂ့ၢ်ဝဲန့ၣ် တထံၣ်စ့ၢ်ကီးလၢနကစံးဆၢဝဲန့ၣ်လီၤ. မ့ၢ်ဘၣ်ဃးဒီးလၢနသံကွၢ်ကဒီးယၤ လၢသုးက့လွံၢ်တၢ်ကဲထီၣ်သးန့ၣ် လၢညါတဘျီန့ၣ် အပူၤကွံာ်လါလွံၢ်ဘ့ၣ်ယဲၢ်ဘ့ၣ်န့ၣ် ယတဲဘၣ်နၤတဘျီလံ. ဘၣ်ပသးဒုးတမုာ်ဘၣ်ယၤဒီးနီၤ တၢ်လၢ ပကညီမိၢ်ဖိန့ၣ် ပတဘၣ်မၤဒ်န့ၣ်ဘၣ်နီၤ. သနာ်က့ တုၤလၢ တၢ်ကရၢကရိတဖုဂ့ၤတဖုဂ့ၤအိၣ်ထီၣ်ဘျီဒုန့ၣ် နတၢ်ကွၢ်ဖုၣ်ထံဖုၣ်ထီလိာ်သးန့ၣ်အိၣ်လီၤ. တၢ်ဆိကမိၣ်ကမၣ်လိာ်သးန့ၣ်အိၣ်လီၤ. ကနဲ ပကညီမိၢ်ဖိတဒူၣ်အံၤမးန့ၣ် ပတၢ်နာ်အီၣ်လိာ်သးတအိၣ်ဘၣ်. ပသုးပၢၤကီၢ်ဆၢမးကဒဲကဒဲအကျါန့ၣ် ပတၢ်နာ်လီၤအီၣ်သးတအိၣ်ဘၣ်. ယမ့ၢ်တ့ၢ် ပှၤတဂၤလၢ အိၣ်လၢ KNU မ့ၢ် KNU အစုဒုၣ်စုတီၤအဖီလာ်အခါန့ၣ် ယအၢၣ်လီၤတ့ၢ်ယသးလၢ KNU ကညီနီတယၢ်ဒီတကလုာ်အဖီလာ် တတီၤဘၣ်တတီၤလၢတၢ်တဆိကမိၣ်ဆိကမးဘၣ်ဒ်တဲတ့ၢ်အသိးန့ၣ် ယတုၤဃီၤဆူ DKBA ယတုၤဃီၤဆူ DKBA ဝံၤဘျီဒုန့ၣ် တၢ်တဖျါမဲာ်အပူၤ တၢ်တဆိကမိၣ်ဆိကမးဘၣ်ဒီး ယတုၤဃီၤကဒီးဆူသုးပၢၤကီၢ်ဆၢ လၢတၢ်ဂ့ၢ်အဝဲဖီန့ၢ်အဖီခိၣ်န့ၣ် ကတဲပၠးဘၣ်ဒီပုၢ်ဒီဝဲၢ် ကနၣ်ဝဲမ့ၢ်ထံ သုးတဖုဘၣ်တဖု တဖုဃီမးန့ၣ် ပတၢ်လီၤဖးအိၣ်ဒံး, ယအိၣ်လၢ KNU ယကဲထီၣ်လၢ DKBA, ယကဲထီၣ်လၢ DKBA ဝံၤ ယကဲထီၣ်က့ၤလၢ BGF မ့ၢ်နီၤ, ဒီးန့ၣ်အမဲာ်ညါန့ၣ် ပလီၤဖးထဲန့ၣ်န့ၣ် လၢတၢ်ကရၢကရိတဖုဃီဖီလာ် မ့ၢ်တၢ်ဘၣ်သးတပူၤဃီတအိၣ်ဘၣ်န့ၣ် လၢတၢ်ဂ့ၢ်ဝဲဖီခိၣ်သုးက့လွံၢ်န့ၣ်နီၤ နဖီၣ်စုကဝဲၤ ယဖီၣ်စုကဝဲၤလီၤဒုန့ၣ်နီၤ တဂၤဒီးတဂၤ တၢ်ထံၣ်တၢ်ဆိကမိၣ်စ့ၢ်ကီး အကမူၤကမၣ်အိၣ်ဝဲစ့ၢ်ကီးလီၤနီၤ. ဘၣ်မနုၤအဃိလဲၣ်, တၢ်လၢကျိၤန့ၣ် ပယီၤကိးလၢသ့ၣ်နၢ်, မလီၤဘၣ်သးလၢဖျိးနီၤ ကိးလၢသ့ၣ်နၢ်န့ၣ်, ဆၢလၢသ့ၣ်နၢ်နီၤ ထိနဖီၣ်ဒီးသ့ၣ်နၢ်နီၤ နဆၢပညိၣ်နီၤ အိၣ်နီတမံၤဘၣ်, အိၣ်နမၤခးဆၢ, နမၤဒိးဆၢ နမၤမၤသံဘၣ်သးဆၢလီၤမ့ၢ်ဧါ. နမ့ၢ်ကၠူဆလါလၢဂၤနီၤ, နအ့ၣ်ဖိဒီး အဝဲဒၣ် မံဖၠူ ဟီၣ်ခိၣ်ဝါန့ၣ် လၢမ့မ့ၢ်လၢ ထိၣ်ဒံဘိ ဆၢကိးဝဲလၢ ရှောင်ကျီ ထိၣ်ဒံဘိ ဘီဖဲဖယီၤကိးယဲၢ်န့ၣ်, နက့ၤလဲၤက့ၤရှောင်နီၤ အဝဲနီၤ ကၠူဆလါဆမး, ဆၢလၢက့ၤဒီးလဲၤ ဟဲဖျိသးစးနီၤ မကဲဘၣ်သးဖိသၣ်မုၢ်လါမုၢ်ဂံၤ မ့ၢ်ဧါ, ကကွဲးဘၣ်သးန့ၣ် မုၣ်ကနီၤလံာ်မ့ၢ်ဂ့ၤ, ကဲကၠူသရၣ်န့ၣ် ကကွဲးန့ၣ် ကၠိဖိလံာ်မ့ၢ်ဂ့ၤ, တုၤလၢနဖီၣ်ထီၣ်ကျိန့ၣ် နတၢ်ပညိၣ်န့ၣ် အိၣ်နဘၣ်သးမၤသံတၢ်လီၤ. အဃိန့ၣ် နတၢ်ထံၣ်န့ၣ် အလီၤဖုၣ်သ့မ့ၢ်နီၤ. အဃိန့ၣ် ပှၤကညီန့ၣ်ကိးလၢကျိၤ, ဖျိး လၢရှောင်နီၤကိးလၢကျိၤဝဲန့ၣ်, လၢဖျိးနီၤကိးလၢသ့ၣ်နၢ်, ဖယီၤနီၤကိးဝဲလၢသ့ၣ်နၢ် အဝဲနီၤယၤဘိ. အဃိန့ၣ် နကလဲၤဆၢတဲာ်န့ၣ် ဘၣ်ပသးဒုတမုာ်ဘၣ် တမံၤခီဒုန့ၣ် ဘၣ်ထွဲဘၣ်ဃးလၢတၢ်ဘၣ်ဂ့ၢ်ဂီၢ် အိၣ်ထီၣ်လၢသုးက့လွံၢ်ခီဒုန့ၣ် အဂ့ၤတမံၤ လၢအဝဲ KNU အဖွဲ့အစည်း ဒီး KTLA အဘၢၣ်စၢၤယၤဒီးနီၤ, အဝဲသ့ၣ်ခံဖု ဂံၢ်မ့ၢ်လီၤစၢ်ဒီး ကိညၣ်ဝဲဒၣ်လၢ ပဝဲ BGF စ့ၢ်ကီး, ပ BGF န့ၣ် ပမုၢ်လၢ်တၢ်ဖးဒိၣ်ညါ, ခါလၢကဟဲန့ၣ် လၢပကဘၣ်က့ၤပာ်ဖှိၣ်သးဒီးကရၢမိၢ်ပှၢ်န့ၣ်ဒုး ပတဆိကမိၣ်နီတဘျီဒံးဘၣ်, လၢဝးလၢဝးဒံးဘၣ်ယၤဒီးနီၤ, ပကဘၣ်စဲးမၤအါထီၣ်ပတၢ်လီၢ်, ပကဆီလီၤအါထီၣ်ပတၢ်လီၢ်, ပကဘၣ်မၤ မုၢ်ကျိၤဝဲၤကွာ်စံးပှၤယ့ၤ, ကလဲၤထီၣ်ထီထီၣ်အဂီၢ်န့ၣ် မ့ၢ်အခွင့်အရေးတဘိစ့ၢ်ကီးလီၤမ့ၢ်နီၤ, လၢအဝဲသ့ၣ်ဒုးလိာ်သးန့ၣ် ဂ့ၤစ့ၢ်ကီးဒီးပဝဲဒၣ် နိုင်ငံတော် တပ်မတော် အဂီၢ်န့ၣ် ဂ့ၤစ့ၢ်ကီးတမံၤမ့ၢ်နီၤ, ယန့ၣ် မ့ၢ်နီၤ, အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်လီၤ. မၤကဒီးတၢ်သံကွၢ်လွံၢ်ထံၣ်တထံၣ်အီၤဒ်န့ၣ် အဲၣ်ဒိးသ့ၣ်ညါဝဲဒၣ်သုးခိၣ်ဆံၣ်သူးတၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်လဲၤခၣ်တီၤတၢ်ဒုးတၢ်ဂ့ၢ်တၢ်ပိာ်ထွဲအီၤမး, တၢ်အိၣ်သးမၤသးဒ်လဲၣ်, လၢအဝဲဒၣ်ပနုာ်လီၤသံကွၢ်လၢသုးခိၣ်ဆံၣ်သူးအိၣ်တပၤမးနီၤ, လၢဘၣ်ထွဲဘၣ်ဃးဒီးမီၤစိရိၤတကပၤ ဒီးသုးကီၢ်ပဒိၣ်သုးအဃိန့ၣ် တၢ်ဘၣ်ထွဲအါတစဲးအဃိသတးဒီး လၢတၢ်ဂ့ၢ်ဝဲအဖီခိၣ်န့ၣ် ဘၣ်ဃးဒီးလဲၤခၣ်တီၤတၢ်ဒုးအီၤဒုမး သုးခိၣ်ဆံၣ်သူးတပၤလၢတၢ်နဲၣ်လီၤတၢ်ရဲၣ်တၢ်ကျဲၤအဖီခိၣ်န့ၣ် ကမၤကဒီးဝဲဒ်လဲၣ်မးနီၤ, ဒ်သိးလၢအပူၤကွံာ် တၢ်ပာ်ဖျါထီၣ်တၢ်နဲၣ်လီၤအသိးဒု ကွၢ်ဒီးတၢ်ဆၢကတီၢ်ယံာ်တလၢက့ၤလၢအလါလံ, သနာ်က့ဒီး အဝဲခီဃီၤဝဲဒၣ်ဆူစဲးလါဘၣ်တီၢ်ပူၤလံမးနီၤ, လါအီးကထိဘၢၣ်လံအဃိန့ၣ် လၢ BGF တကပၤသုးပၢၤကီၢ်ဆၢ လၢအမ့ၢ်ဝဲသုးခိၣ်ဆံၣ်သူးတကပၤအီၤဒုန့ၣ် တၢ်ပာ်သးအိၣ်ဒ်လဲၣ်မးနီၤ, ဒီးကတဲပၠးဘၣ်ပှၤတၢ်ဂ့ၢ်တၢ်ကျိၤဝဲသ့ဧါ, ဒီးတၢ်ရဲၣ်တၢ်ကျဲၤအအိၣ်ဒ်လဲၣ်, လၢတၢ်ကွၢ်စိဘၣ်ဃးဒီးလဲၤခၣ်တီၤတၢ်ကဘၣ်လဲၤတဘၣ်လဲၤလၢန့ၣ် သုးခိၣ်ဆံၣ်သူးအနီၢ်ကစၢ်ဒၣ်ဝဲ ကသ့ဘၣ်သ့ကတဲပၠးဘၣ်ပှၤ ဒ်သိးထံဖိကီၢ်ဖိကမျၢၢ်ကသ့ၣ်ညါထွဲတၢ်ဂ့ၢ်ဝဲအသိးန့ၣ်မးနီၤ. ဘၣ်ဃးဒီးလၢ နသံကွၢ်ကဒီးယၤ လၢလဲၤခၣ်တီၤန့ၣ်, လဲၤခၣ်တီၤတၢ်ဒုးဒု ဒ်သိးလၢအစ့ၣ်တီၤတၢ် တၢ်မူတၢ်နဲၣ်လီၤပာ်အသိးယၤဒီး မီသိးတၢ်မၤန့ၣ်ဒု အဝဲသ့ၣ်မၤဝဲတဲာ်တဲာ်မၤတဘူးယဲၢ်ဘၣ်. ဘၣ်မနုၤအဃိလဲၣ် မ့ၢ်မၤဝဲတဲာ်တဲာ်န့ၣ် ပဝဲနာ်က့ ပကၠီၤကျိၤယဲၢ်လီၤ. ဒ်ယတဲတ့ၢ်နၤမုၢ်ကီၢ်န့ၣ်ဒီး ပကၠီၤကျိၤ, မ့ၢ်မၤဝဲတဘၣ်ဘၣ်ဒီးပခးယဲၢ်လီၤ. ဝဲနာ်က့သုးယဲၢ်လီၤ. သုးပၢၤကီၢ်ဆၢအံၤ, ပကဲသုးပၢၤကီၢ်ဆၢအံၤ ပကဲပယီၤသုးပၢၤကီၢ်ဆၢသ့ၣ်မ့ၢ်ယ့ၢ်, ပကဲကဒါန့ၣ် ပကညီသုးပၢၤကီၢ်ဆၢသ့ၣ်မ့ၢ်ယ့ၢ်, ကွၢ်ဖဲကပၢၤဘၣ်သးပပာ်သ့ၣ်န့ၣ်လီၤမးနီၤ. အဃိတၢ်ဘၣ်ဃးဒီးလဲၤခၣ်တီၤဒု အဆ့န့ၣ်ခဲဒု ပစွဲဘၣ်အိၣ်မးနီၤ, လၢပကဘၣ်ထီၣ်ပကဘၣ်မၤဒ်လဲၣ်, လၢစ့ၣ်တီၤတၢ်တၢ်မူ ဒီး ဌာနချုပ် ဒုန့ၣ် တဲပှၤလၢကမၤန့ၢ်ဝဲလၢပံကူ, လၢကျိဖးဒိၣ်, ဒီးမၢပထုးအါထီၣ်ပသုး, ဒီးမၢပပာ်ဖှိၣ်အါထီၣ်သုးလၢ အဝဲတီသူတဖၣ် လၢ PNO အပှၤသ့ၣ်တဖၣ်ယၤဒီးနီၤ, လၢပကဘၣ်ထီၣ်ကဒီးဝဲလၢလဲၤခါတၢ်ဝံၤန့ၣ် ပဆိကမိၣ်လါထီၣ် အဝဲ တၢ်ယီၤထီၣ်တယီၤအံၤဒီး ပကဘၣ်မၤလီၤယၤဒီးနီၤ, ပမ့ၢ်တမၤဘၣ်ဒီး တသ့ဘၣ်သနာ်က့အီၤဒီး ကဘၣ်လဲၤဒ်သိးလၢယၤဒီးနီၤ, ယဆိကမိၣ်န့ၣ် တၢ်မၤန့ၣ် တၢ်မၤန့ၣ်န့ၣ် တၢ်မၤလ့လ့ဒီးပာ်လီၤတံၢ်လီၤမးနီၤ, အခဲန့ၣ်ထုးဖှိၣ်ထီၣ်သး, ထုးဖှိၣ်ထီၣ်သးမ့ၢ်ဝံၤ ပ BGF နာ်က့ ပကတီၤထီၣ်ပသး လၢပကဘၣ်ထီၣ်ဟံးန့ၢ်က့ၤလဲၤခါတၢ်န့ၣ် တၢ်ယံ 2011 လၢတၢ်နံၤသိတၢ်နံၤလ့ တၢ်တဖၣ်န့ၣ်ဒီး ပကဘၣ်ပီဃုာ်ယၤဒီးနီၤ, ဒ်သိးအဝဲဒၣ် ပိာ်မီၣ်သိ ပိာ်လၢကၠဲသ့ၣ်တဖၣ်ဒီး ပိာ်လၢကၠဲသ့ၣ်တဖၣ်ဒီး တဟးက့ၤလီၤဘၣ်. အဝဲသ့ၣ်န့ၣ်လီၤဝဲဒၣ်လၢသုးက့ယဲၢ်ဆၢ ပိာ်မီၤဆံၣ်ပိာ်လၢကၠဲတဖၣ်န့ၣ် ပိာ်မီၤဆံၣ်န့ၣ် ခဲကလံၤဖၠးမးနီၤ ဖု, ကလံၤဖၠးန့ၣ် အဝဲဟးက့ၤတဘၣ်ယၤဒီးနီၤ, ဟဲက့ၤတကဲဘၣ် အဝဲကးဆိတၢ်ဘီ, အဃိန့ၣ် မ့မ့ၢ်လၢ အသုးဒ့ခိၣ်မီၣ်တ့ၤဝ့ဒီး အဝဲလိၣ်ဆါဒံးမးနီၤ, အဃိတတၢ်န့ၣ်အီၤဒ်န့ၣ် ပဝဲလၢတၢ်နံၤသိတၢ်နံၤလ့ လၢတၢ်နံၤငါသ့ၣ်တဖၣ်ဒီး ပကဘၣ်ပာ်ဖှိၣ်ပသး ဒီး ပှၤဖဲသုးက့ဃုဟီၣ်ကဝီၤ BGF သ့ၣ်တဖၣ်မးနီၤ, မ့မ့ၢ်လူလူ သုးမုၢ်သကိးလၢအဂၤဒီး ပကိးမဟာမိတ်မ့ၢ်န့ၢ်ဒီး ပကကိးယၤဒီးနီၤ, ကိးမ့ၢ်တန့ၢ်ဘၣ်ဒီး ပမၤတဘၣ်ဘၣ်ယၤဒီးနီၤ, အဝဲန့ၣ်အီၤဒီး ဘၣ်ဃးလဲၤခါတၢ်ဒီး ပကဘၣ်မၤက့ၤတုၤလၢအန့ၢ်လီၤယၤဒီးနီၤ, ဘၣ်မနုၤလဲၣ် အဝဲန့ၣ်အီၤဒ်န့ၣ် ကဲဝဲဒၣ်ပတၢ်လီၢ်လီၢ်လံၤဒီး အဝဲဒၣ် တၢ်နဲၣ်လီၤအိၣ်စ့ၢ်ကီးပှၤလၢ ဘၣ်ဃးလၢ အစ့ၣ်တော်ရ စစ်ဌာနချုပ်တိုင်းမှူးတပၤ တၢ်နဲၣ်လီၤဘၣ်အိၣ်မးနီၤ, အဝဲန့ၣ်အီၤဒ်မ့ၢ်စ့ၢ်ကီးပုၢ်မးနီၤ, မ့ၢ်တဲပျးဒၣ်ဒ်န့ၣ်မးနီၤ, ဒ်သိးထံဖိကီၢ်ဖိကမျၢၢ်ကသ့ၣ်ညါထွဲတၢ်ဂ့ၢ်ဝဲမးနီၤ. မ့မ့ၢ် တၢ်သံကွၢ်လၢအလီၢ်ခံကတၢၢ်တထံၣ်မး သုးခိၣ်ဆံၣ်သူးမးနီၤ, တၢ်သံကွၢ်လၢအလီၢ်ခံကတၢၢ်တထံၣ်လၢကတဲပၠး လၢသုးခိၣ်ဆံၣ်သူးအဲၣ်ဒိးတဲပၠးဝဲထံဖိကီၢ်ဖိကမျၢၢ်န့ၣ် ဘၣ်ထွဲဝဲဒၣ်ပထံၣ်ဘၣ်ဝဲလၢ KNU အပှၤပၢၤလီၢ်ဆ့ၣ်နီၤ အဝဲကရၢခိၣ်လီၢ်လံၤ အဝဲဖုမူတူ ဒီးခံမံၤတမံၤအီၤဒီးလၢအပူၤကွံာ်အီၤဒီးဖုမူတူ ဒီးတၢ်ဒီသဒၢဝဲၤကျိၤခိၣ် အဝဲ ဖုရီကၠၢၣ်ခ့ ဒီးအဝဲဒၣ်ဖုရွှ့မီ ဒီးမ့ၢ်ဝဲသုးက့ဃု ဒူပျၢ်ယၤကီၢ်ရ့ၣ် အဝဲကီၢ်ရ့ၣ်ခိၣ်လီၢ် အဝဲကီၢ်ရ့ၣ်ခိၣ် နီၢ်နီၢ်န့ၣ် အဝဲတဘၣ်သးအိၣ်ဘှံးဘၣ်မးနီၤ ခီပညီလၢကစၢ်ဃ့အိၣ်ဘှံးဝဲ တၢ်တထုးထီၣ်ဒံးအီၤဘၣ်တဂၤအံၤန့ၣ် အတၢ်ဘၣ်ထွဲလၢတၢ်လဲၤထံၣ်လိာ်သးဒီးမီၤစိရိၤတၢ်ဂ့ၢ်အံၤန့ၣ် လၢအပူၤကွံာ် တချုးလၢ BGF အိၣ်ဒံးဘၣ်အခါန့ၣ် ပသ့ၣ်ညါဘၣ်လၢ အဝဲဒၣ် တၢ်ဆီၣ်သနံးအိၣ်ဝဲဒၣ်လၢ ဒ်သိး သုးခိၣ်ဆံၣ်သူးတဲတ့ၢ်ဝဲလၢညါအသိး မ့ၢ်ဝဲဒၣ်ဖုမူတူ တၢ်နဲၣ်လီၤလၢတဘၣ်ဟးက့ၤဒံးတဂ့ၤ တၢ်အံးထွဲကွၢ်ထွဲတဃုကယၤတလၢတပှဲၤဘၣ်အဃိဒီး အဝဲဒၣ် DKBA ဘၣ်ဆီတလဲက့ၤသးလၢ BGF ဒီး သုးခိၣ်ဆံၣ်သူးတူၢ်လိာ်ဝဲဒၣ်န့ၣ် လၢတၢ်ဂ့ၢ်ဝဲအဖီခိၣ်ဒီး ဖုမူတူအတၢ်လဲၤထံၣ်လိာ်သးဒီးအသကိးသၢဂၤအံၤလၢမီၤစိရိၤ အဝဲအအိၣ် ပကတဲမးလၢအဝဲဒ်သိးနသုးခိၣ်သုးနၢ်လၢအမ့ၢ်မင်းအောင်လှိုင်အအိၣ်န့ၣ် လၢသုးခိၣ်ဆံၣ်သူးတကပၤန့ၣ် ကတဲပၠးဝဲဒၣ်တၢ်ဂ့ၢ်တၢ်ကျိၤအံၤ ကသ့ၣ်ညါထွဲကနၢ်ပၢၢ်ဝဲအါလီၤမး ပသ့ၣ်ညါမးနီၤ ဘၣ်မနုၤအဃိလဲၣ်တၢ်ဂ့ၢ်ဝဲ အဃိန့ၣ် ဒ်သိးနကသ့ၣ်ညါထွဲတၢ်ဂ့ၢ်ဝဲအံၤ ဒီးနသ့ၣ်ညါထွဲတ့ၢ်မ့ၢ်ဂ့ၤ, နဃုသ့ၣ်ညါမ့ၢ်ဂ့ၤဒီး ယဆိကမိၣ်နမ့ၢ်ဝဲဒၣ် ဥက္ကဋ္ဌ ကမံးတံာ်တဂၤလၢ BGF ဒီးနကသ့ၣ်ညါလီၤ. တၢ်ဂ့ၢ်ဝဲအံၤဒီးဘၣ်ဃးဝဲဒၣ်န့ၣ် နကတဲပၠးဝဲဒၣ်ကညီကမျၢၢ်ထံဖိကီၢ်ဖိကမျၢၢ်ဒ်လဲၣ်, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒ်န့ၣ် ဒီးခံမံၤတမံၤ တၢ်ဘၣ်ထွဲဘၣ်ဃးလၢ ပိာ်ထွဲထီၣ်ဃုာ်အသးစ့ၢ်ကီးဒီးတၢ်မူၤတၢ်ဘှီး မူၤစ့ဝါကျ့ၣ်ကျိၤ အဂ့ၢ်အကျိၤသ့ၣ်တဖၣ် တၢ်ဘၣ်ထွဲဘျးစဲသ့ၣ်တဖၣ်လၢ ကရၢဖီၣ်စုကဝဲၤသ့ၣ်တဖၣ်အပူၤအီၤဒ်န့ၣ် သုးခိၣ်ဆံၣ်သူးကတဲပၠးဘၣ်ပှၤစ့ၢ်ကီးန့ၣ် ပဃ့ကညးလၢသုးခိၣ်ဆံၣ်သူး ကတဲပၠးဝဲထံဖိကီၢ်ဖိကမျၢၢ်လၢ ဆၢကတီၢ်နၣ်ရံၣ်ခဲအံၤမးနီၤ. ဘၣ်ဃးဒီးလၢ ဖုမူတူ ဖုရွှ့မီ လၢဖုရီကၠၢၣ်မးနီၤ အတၢ်လဲၤထံၣ်လိာ်သးဒီး မင်းအောင်လှိုင်န့ၣ် ဝဲပထံၣ်လၢအဂ့ၤလီၤ. ဘၣ်မနုၤလဲၣ်န့ၣ် တၢ်လၢဖုရီကၠၢၣ် ဖုမူတူ ဖုရွှ့မီန့ၣ် အဝဲသ့ၣ်န့ၣ် ဘၣ်သးဝဲတၢ်မုာ်တၢ်ခုၣ်, ဘၣ်သးလၢထံဖိကီၢ်ဖိကအိၣ်မုာ်အိၣ်ခုၣ်အဂီၢ်, ဖဲန့ၣ်အခါန့ၣ် တချုးဒံးလၢတၢ်ကကဲထီၣ်သးဒံးဘၣ်အခါန့ၣ် ပမၤဘၣ်စၢၤ, ဒီးဖုမူတူန့ၣ် မၢယအိၣ်ဖဲ တၢ်လီၢ်ဖဲအံၤ ကရၢကရိထီၣ်ယသုးယသံၣ် ဝံၤဒီးဟံးပာ်ဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်ယၤ ဒီးဖဲန့ၣ်ဝံၤဒီးတဖျးမဲာ် ပကတဲမးလၢတၢ်ဆဲးလီၤစုပနီၣ် အပစ်ခတ်ရပ်စဲရေး တကအိၣ်ဝဲဒၣ် 8 လါဘျဲၣ်ဘျဲၣ်နီၤမးနီၤ, 8 လါဘျဲၣ်ဘျဲၣ်ဝံၤအလီၢ်ခံန့ၣ် 8 နံၣ် sorry 8 နံၣ်ဧါ နံၣ် 10 ဖဲန့ၣ် တတုၤတဝၢ်ဘၣ်, ဒီးလၢခံဒီးဟးဂီၤဒီးတၢ်ဒုးတၢ်ယၤအိၣ်ထီၣ်ယၤဒီးနီၤ, တုၤမ့ၢ်လၢတၢ်ဒုးတၢ်ယၤအိၣ်ထီၣ်ဘျီဒုန့ၣ် ပထံၣ်လၢပပဒိၣ်ရွှ့မီသ့ၣ်တဖၣ်ဟူးဂဲၤန့ၣ် မၤဝဲဒ်သိးတၢ်ကမုာ်ကခုၣ်လီၤ. နာ်က့န့ၣ် ပဒိၣ်ရွှ့ၣ်မီဒီး ယတဲသ့အသိးန့ၣ် ဒ်သိးလ့က့ၢ်ကီးတၢ်ဘၣ်ဒိဘၣ်ထံးတၢ်ဟးဂီၤဒီး ဘၣ်ဒိပဒိၣ်ရွှ့ၣ်မီသးဖးဒိၣ်ညါ, သနာ်က့ဒ်သိးတၢ်သူၣ်ထီၣ်ဟံၣ်ဃီတဖၣ်န့ၣ် လူ မီၣ်လမၠဲၣ်အကပၤလၢတပၤန့ၣ်မ့ၢ်နီၤ, ပဒိၣ်ရွှ့ၣ်မီအတၢ်သူၣ်ထီၣ်အိၣ်ဒီဒူၣ်ဒဲး, အဃိသတးန့ၣ် ပဒိၣ်ရွှ့ၣ်မီဝဲဒၣ်န့ၣ် အတူၢ်ဆူတကဲးယံဘၣ်, အဝဲဒုးကွၢ်က့ၤလၢအဟံၣ်ဖိဃီဖိအဂီၢ်, စံးပှၤယ့ မုၢ်ကျိၤဝဲၤကွာ်ဒီး ဘၣ်ဂီၢ်ဖီဒ့ထီၣ်တစဲးတမှဲၤလံ, ထံဖိကီၢ်ဖိဒီးအီၣ်ဘၣ်အီဘၣ်သကိးလံမ့ၢ်နီၤ, မ့ၢ်ဘၣ်အိၣ်က့ၤလၢ နဂၤဒီးအစိုးရ အစုတစုတီၤဖီလာ်နာ်က့ အဝဲအိၣ်ဝဲမုာ်လီၤမ့ၢ်နီၤ, အဝဲတၢ်ထံၣ်ဒ်န့ၣ်, ဒီးဖုမုၢ်တူအီၤဒုန့ၣ် နကိးခါန့ၣ် အဝဲအီၤဒုန့ၣ် ပကတဲပၠးလၢ သငယ်ပၠးအလိၤမးမ့ၢ်နီၤ, ပယီၤတဲဝဲဒၣ်သငယ်ပၠးအလိၤမး, အဝဲလီၤဖိသၣ်နာ်က့န့ၣ် လံၣ်မးဒံးမ့ၢ်နီၤ, အဃိဒီးအဝဲလဲၤဝဲလီၤ. အဝဲလဲၤဝဲအီၤဒုန့ၣ် လၢတၢ်ထံၣ်ဝဲန့ၣ် ဒ်သိးအဝဲမ့ၢ်တ့ၢ် KNU ခၢၣ်စးတဂၤအသိး မၤတ့ၢ်တၢ်ပၢၢ်ဆၢနံၣ်ပှဲၤန့ၣ် အဝဲတၢ်သဘျ့လၢအမိၣ်သးလီကီဝဲန့ၣ် လၢအစုပူၤတဒိးန့ၢ်ဘၣ်ဘၣ် ဘၣ်တၢ်ထုးထီၣ်က့ၤအီၤလၢ KNU တၢ်ကရၢကရိဒီးတၢ်ဒုးအိၣ်ဘှံးဝံၤအလီၢ်ခံန့ၣ် အဝဲလဲၤကဒီးတဘျီကဒီး ဒ်သိးလၢ အဝဲကမၤဝဲတုၤအမံၤဟူသၣ်ဖျါလၢကျဲတဘိဘိမ့ၢ်နီၤ. ဒီးပမ့ၢ်ကနၣ်ကဒီးလၢ တၢ်ကစီၣ်သံကွၢ်သံဒီး ပဒိၣ်ရွှ့ၣ်မီ အတၢ်ပာ်သူၣ်ပာ်သးန့ၣ်ဒုး တကပၤန့ၣ်လၢပဝဲဒၣ် ပကရၢလၢအထီဒါက့ၤ KNU သ့ၣ်တဖၣ်ခဲလၢာ်အဂီၢ်န့ၣ်ဒုး မ့ၢ်တၢ်လၢအဂ့ၤဖးဒိၣ်တခါလီၤမ့ၢ်နီၤ, တၢ်သူၣ်မံသးမုာ်လီၤ. မ့မ့ၢ်လၢ KNU တကပၤအီၤဒုန့ၣ် အတၢ်ပာ်လီၤကျဲအီၤဒုန့ၣ် ဒ်လဲၣ်ပတသ့ၣ်ညါဘၣ်. လၢကွၢ်လၢအဖီခိၣ်န့ၣ်တမံၤ, နကွၢ်လၢအဖီလာ်အီၤဒီးလဲၤသးတမံၤ ဒ်န့ၣ်အိၣ်ဝဲမ့ၢ်နီၤ. အဃိန့ၣ် ပမၤသးဖျါသံၣ်မူသံၣ်သီအဃိန့ၣ် လၢပဝဲ ပ BGF ဒုး လုံးဝ လုံးဝ ပပာ်လီၤသးလိၤလိၤ ပတက့ၤဘၣ်မ့ၢ်နီၤ. ပကလဲၤလၢနငါဒီး တၢ်ဘၣ်သးဖီလာ်လီၤ. ဘၣ်ဃးဒီး မူးယစ်ဆေးဝါး တၢ်မူၤတၢ်ဘှီးန့ၣ် ပုၢ်ကတဲပၠးနၤလိၤလိၤလီၤ. ယကဲပသုးပၢၤကီၢ်ဆၢန့ၣ်မ့ၢ်နီၤ. လၢအပူၤကွံာ် ပှၤစိာ်ဆှၢပဝဲဒၣ်လၢပမၤယါမး ကိးမနံၤ လၢကီၢ်ကိးန့ၣ် ပှၤတဲဝဲမံၤမံၤ, ဘၣ်ဆၣ်သနာ်က့ ပတတဲဆၢဘၣ်. စးထီၣ်ဖဲတရူးမါဖံယါတဖုအံၤ ဟဲနုာ်လီၤအိၣ်ဝဲဒၣ်သီသီန့ၣ် မ့တမ့ၢ်လၢ KNU တၢ်ပျဲဘၣ်န့ၣ် အဟဲနုာ်လီၤတနံၣ်ယံၤဘၣ်မ့ၢ်က့ၤ ဒီးပှၤလၢအအိၣ်လၢ KNU စုဒုၣ်စုတီၤဖီလာ်နာ်က့ အီၣ်သကိးအီသကိးမၤဝဲလီၤ. ကိးဖုဒဲးဃၣ်ဃၣ်လီၤ. တုၤလၢတဘၣ်ဂီၢ်တဖိးဒ့လိာ်သးဝဲလၢၤဘၣ်လီၤဒုန့ၣ် တဲဆါက့ၤလိာ်သး, တဲနၢၤတဲနၤလိာ်သးအိၣ်ထီၣ်ဖဲန့ၣ်မ့ၢ်နီၤ. အခီပညီန့ၣ် တချုးဒံးလၢ ရှံရှံက့ၣ် ဟဲနုာ်လီၤဒံးဘၣ်န့ၣ် ပှၤလၢအဟဲနုာ်လီၤအဆိတဂၤန့ၣ် အမံၤလၢ ပကိးဝဲဒၣ်အမံၤလၢ Mr. Pig မ့ၢ်နီၤ, ယကွဲးနီၣ်ဝဲပှ့ၤသးပ့ၤနီၣ်မံၤ, အမံၤလၢ Mr. King, Mr. King န့ၣ် ကဲတရူး, Mr. King န့ၣ် အဟဲနုာ်လီၤမၤဝဲသီသီဂၤန့ၣ် အနုာ်လီၤမၤဝဲဒၣ်ဒီးသုးခိၣ်တဂၤ, တၢ်မ့ၢ်သးယတအဲၣ်ဒိးကိးအမံၤဘၣ်မ့ၢ်နီၤ, မ့ၢ်ကိးတဂ့ၤဘၣ်, လၢခံသုးခိၣ်တဂၤန့ၣ် မၤသကိးဒီး Roger K ပာ်ဒီးထူထူလ့ ဖုထူထူလ့သ့ၣ်မတၤခဲလၢာ်လီၤ. လၢခံမးဒီး ဖဲသုးက့ဃုန့ၣ် သုးခိၣ်တဂၤန့ၣ် တမၤဝဲဒၣ်လၢၤဘၣ်. ခဲအံၤဒုး အဝဲလီၤပျံၤလီၤဖျါစ့ၢ်ကီးလံမ့ၢ်နီၤ. ဒီးအဝဲ လၢခံန့ၣ် Roger K န့ၣ် ဖု Roger K န့ၣ် မၤကဒါဝဲတၢ်ဂ့ၢ်ဝဲန့ၣ်, လၢခံ ကွၢ်ဒီး KNU တၢ်ဘၣ်ဘျုးဒီးအိၣ်ယ့ၤ, ထံဖိကီၢ်ဖိဒီးအီၣ်ဘၣ်ယ့ၤ, သနာ်က့တၢ်ခိတၢ်သွဲဒီးနးထီၣ်လၢကမျၢၢ်သ့ၣ်တဖၣ်အဖီခိၣ် အခဲအံၤလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် မူးယစ်ဆေးဝါးအဖွဲ့န့ၣ် ပှၤလၢဟဲတၢန့ၣ် Mr. K, Mr. K န့ၣ် အဝဲက့ၤလၢတရူးကီၢ်ဖးယံာ်လံ, လၢခံမးဒီး ရှံရှံက့ၣ်န့ၣ် ဟဲထီၣ်, ဒီး ပြဿနာ ထီၣ်လီၤဒုန့ၣ် ဒ်သိးခဲအံၤလၢတရူးတၢ်လီၢ် ဒ်သိးလၢဝးတပၤန့ၣ် ပှၤလူၤဖီၣ်လံ, လၢပဝဲတၢ်လီၢ်အံၤန့ၣ် ပပှၤဖီၣ်စုကဝဲၤမ့ၢ်ထီဒါသကိးဃူဃူဖိးဖိး, မ့ၢ်တမၤနီတဖုဘၣ်န့ၣ် အဟဲအိၣ်ဝဲတန့ၢ်ဘၣ်ဘၣ်. ခီဖျိလၢတဃူတဖိးဘၣ် နၤဘၣ်သးယၤဘၣ်သးဒ်သိးအဃိန့ၣ်လီၤ တရူးကိးမနံၤန့ၣ် ဟဲဆီလီၤသးန့ၢ်မ့ၢ်နီၤ, ဟဲဆီလီၤသးန့ၢ်မ့ၢ်နီၤ, အဲၣ်ဒိးတဲဘၣ်ထံဖိကီၢ်ဖိကမျၢၢ်န့ၣ် ထံၣ်ကမၣ်ထဲပ BGF တဂ့ၤနီၤ. အခဲအံၤ လၢကီၢ်ဆၢ ဒ်သိးလၢ ထီၣ်လူမီထိၣ်တလ့လၢထးခီလၢတပၤန့ၣ် ပှၤမၤအီၣ်ဘုခ့ကျိာ်ကစၢ်တဖၣ်န့ၣ် ပတလဲၤထၢတၢ်ခိတၢ်သွဲဘၣ် ပုၢ်လၢန့ၣ်, ပှၤထၢတၢ်ခိတၢ်သွဲန့ၣ် အိၣ်ဒၣ်ပှၤလၢအဖီၣ်စုကဝဲၤလၢအဂၤလီၤ. အခဲအံၤန့ၣ် ဘၣ်ဟ့ၣ်ဝဲတဘီ, မ့မ့ၢ်က့ယိၤတကလးန့ၣ် ဘၣ်ဟ့ၣ်ဝဲအကီၢ်ခံမၢန့ၣ် ဆါမ့ၢ်န့ၢ်ဘုခ့တဘီန့ၣ် အန့ၣ်နကလဲၤအီၣ်က့ၤအီၣ်က့ၤဖဲလဲၣ်န့ၣ်အပုၢ်နီၤ. အဃိန့ၣ် ပဝဲသုးပၢၤကီၢ်ဆၢအံၤ ပဘၣ်ကနၣ်ထံတၢ်ဖးယံာ် ဘၣ်ဆိကမိၣ်တၢ်ဖးထီညါမ့ၢ်နီၤ, လၢနတၢ်သံကွၢ်ဝဲအဖီခိၣ် တသ့ဖဲသ့န့ၣ် ပဘၣ်ကနၣ်လၢအဂ့ၢ်အကျိၤလၢအဘၣ်လီၤယၤဒီးနီၤ. OK သုးခိၣ်ဆံၣ်သူးတၢ်ဘျုးလီၤနီၤ, တနံၤညါအံၤဒီးနုာ်လီၤသံကွၢ်နၤလၢယနီၢ်ကစၢ်ဒၣ်ဝဲလီၤ. လၢခံမ့ၢ်ချုးမ့ၢ်ဒါဒီး ပကထံၣ်လိာ်က့ၤသးလၢတၢ်ကစီၣ်ပူၤနီၤ, ပကဆဲးကျိးလိာ်သးလၢအဂ့ၤကတၢၢ်, တဘျီတခီၣ်ဒီးနကထံၣ်အဝဲသမုၣ်သကိးမ့ၢ်ဂ့ၤ ပှၤမၤတၢ်ကစီၣ်လၢအဂၤဒီးကနုာ်လီၤသံကွၢ်နၤကအိၣ်စ့ၢ်ကီးမ့ၢ်နီၤ. တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢနစံးဆၢပှၤလၢကညီကီၢ်ပူၤတၢ်အိၣ်သးခဲခဲအံၤ ဘၣ်ထွဲဘၣ်ဃးလၢတၢ်အိၣ်သးတပၤဒီးတပၤမ့ၢ်ဂ့ၤ လၢနတၢ်လဲၤခီဖျိနတၢ်ဘၣ်ထွဲခဲလၢာ်န့ၣ် ပသးခုဒီးစံးဘျုးဘၣ်နၤဒိၣ်မးန့ၣ်လီၤ. သုးခိၣ်ဆံသူ အဝဲ ပကထံၣ်လိာ်ကသးလၢခံ ဒီးမ်ပကစဲးသံကွၢ်ကဒီးနၤ, မ်နကလံၣ်အါထီၣ်တၢ်အါအါလၢထံဖိကီၢ်ဖိကမျၢၢ်အဖီခိၣ်တက့ၢ်နီၤ. သုးခိၣ်ဆံသူနီၤ, တၢ်ဘျုးနီၤ, တၢ်ဘျုးကိးဆၢကတီၢ်ဒီး ဂီၤနံၤဟါနၤလၢအဂ့ၤနီၤ, တၢ်ဘျုးထံၣ်လိာ်ကဒီးသးလၢခံ အဲၣ်ဒိးတဲပျးထံဖိကီၢ်ဖိကမျၢၢ်ခဲလၢာ်နီၤ, ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် ပှၤကညီဖိခဲလၢာ်လၢကီၢ်ပူၤကီၢ်ချၢနီၤ, လီၤမၢ်သး ထီၣ်ဖုဝဲလီဆ့ၣ်န့ၣ် လၢအိၣ်လၢ เขาใหญ่ เขาချၢ လၢ เขาเชือก သ့မ့ၢ်ဂ့ၤန့ၣ် လၢ အမဲရကၤ အောင်စည် လီဆ့ၣ်လီကျးနီၤ, လံာ်ထူဝဲသးထူထူ လံာ်ထူတဆူ ဖျိဖိဆၣ်ဖိလီဆ့ၣ်သ့နီၤ, ဘၣ်ဆဲးဘၣ်ဃးလၢ ဖျိဆၣ်ဖိ ဟမနံၤယိာ် မုၢ်လၢနံၤ ဟမအီလၢဝဲ ဃုဃုဖးဖး ဟမမၤထူ ဟပနိၣ်အထူလၢစုနီၤ, ဟဘၣ်သးလီၤပျးဘၣ်သး ထံဖိကီၢ်ဖိကမျၢၢ်ကိးဂၤဒဲးလီၤလဲၤစဲးနီၤ, ကိးဂၤဒဲး ပကမၤလၢအဂ့ၤကတၢၢ် ပကလဲၤလၢအဘၣ်, ဒီးမုၢ်တနံၤ ပကမ့ၢ်က့ၤတၢ်တမံၤဃီ ပကသူၣ်ထီၣ်ပကီၢ်ဖးဒိၣ်ဖးထီဒ်သိးပှၤထံပှၤကီၢ်အသိးန့ၣ်နီၤ, ဒီးပကလဲၤလၢအဂ့ၤလီၤ. န့ၢ်န့ၢ်က့ၤ လၢပဝဲဒၣ်အံၤဒီး ပကဘၣ်က့ၤမၤသကိးက့ၤတၢ်ဒီးကရၢမိၢ်ပှၢ်ဒီး ပမ့ၢ်ကွၢ်က့ၤလၢကရၢမိၢ်ပှၢ်တၢ်ဟူးတၢ်ဂဲၤမ့ၢ်ဂ့ၤဒီး တညီဘၣ်နီၤ. အဃိန့ၣ်ဒီး ပဘၣ်ကွၢ်ဆၢၣ်မဲာ်တၢ်ဖးအါညါ, အဃိန့ၣ် ပကအိၣ်ဒ့ပာ်စၢၤဖဲပသုးပၢၤကီၢ်ဆၢအလီၢ်ဒ်လီၤယၤဒီးနီၤ. ကျွန်တော် ကရင်လူမျိုးအပေါင်းမှာ သစ္စာရှိရှိနဲ့ ကျွန်တော်တို့ နယ်ခြားစောင့်တပ်အနေနဲ့ပေါ့နော် ဗိုလ်မှူးချစ်သူတစ်ယောက်အနေနဲ့ တောင်ရေး ကရင်လူမျိုး နိုင်ငံခြားမှာ တခြားနိုင်ငံရောက်တဲ့ ကရင်လူမျိုး ပြည်ပအားလုံး ကရင်လူမျိုး ပြည်တွင်းပြည်ပအားလုံး ကရင်လူမျိုးဖြစ်ဖြစ်ပေါ့နော် တစ်နေ့နေ့တစ်ချိန်ချိန် ကျွန်တော်တို့ နယ်ခြားစောင့်တပ်က နဲ့ အနေသဘောထားနဲ့ ကျွန်တော်တို့ မိခင် KNU ဖြစ်တော့ တစ်ဖက်တစ်သန်း ပြိုကွဲဖြစ်တဲ့ ကျွန်တော်တို့ရဲ့ ကရင်တော်လှန်ရေး လက်နက်ကိုင်အဖွဲ့အစည်းတွေက တစုတည်း တစုတည်း တစ်ဖွဲ့တည်း ညီညီသွေးသွေးနဲ့ တစ်နေ့နေ့တစ်ချိန်ချိန် ပြန်ဆုံလိုက်မယ်လို့ ကျွန်တော်က ရင်ထဲမှာ အမြဲတမ်းရှိနေပါတယ်။ အခုလောလောဆယ်ကတော့ ကျွန်တော် နယ်ခြားစောင့်တပ်အနေနဲ့ တာဝန်ထမ်းဆောင်ထားတဲ့ နယ်ခြားစောင့်တပ်နဲ့ တာဝန်ဆက်ထမ်းဆောင်ဦးမယ်လို့ မိခင် KNU နဲ့ အနေနဲ့တော့ လုံးဝလုံးဝ မစဉ်းစားရသေးဘူးလို့ ပြန်ပူးပေါင်းဖို့အတွက်က ကျွန်တော်တို့ နယ်ခြားစောင့်တပ်အနေနဲ့ပေါ့နော်။ ဒါပေမဲ့ တစ်နေ့နေ့တစ်ချိန်ချိန်ပေါ့ စည်းလုံးရေးတစ်ဖွဲ့လုံးနဲ့ ညီညီညွတ်ညွတ်ကို ပြန်တွေ့ဆုံရမယ်လို့ ညီအစ်ကိုမောင်နှမအားလုံးနော် အဘိုးအဘွားတို့ပေါ့နော် အမေအဖေတို့ ဟို ပြည်ပရောက် ကရင်ဖြစ်ဖြစ် ဒီတိုင်းပြည်ထဲမှာရှိတဲ့ ကရင်ဖြစ်ဖြစ် အားလုံးကို ကျွန်တော် အသိပေးချင်ပါတယ်။ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့.